ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ် 25 သီနီၤ 2025 နံၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤတဲဘၣ်တၢ်ကစီၣ်ခိၣ်တီအိၣ်ခံထံၣ်နီၤ. တၢ်န့ၣ်ဘၣ်လၢသုးက့သၢနီၤ, သုးက့သၢနီၤ ဖဲချၢၣ်လွံၢ်ထူၣ်ကီၢ်ဆၣ်အကိပူၤနီၤ, ဒီးလၢပကိကီၢ်ခီ တၢ်နုာ်ခးဝဲဒၣ်ဒုၣ်ဒါအသုးကျိၤဒီးနီၤ တၢ်ထီထီၣ်ဟ့ၣ်ဝဲဒၣ် PDF သ့ၣ်တဖၣ်တၢ်စုကဝဲၤ တၢ်ကစီၣ်ပာ်ဖျါနီၤ. ဒီးခံဘိးတဘိးန့ၣ်မ့ၢ်ဝဲဒၣ်လၢသုးက့ဃုနီၤ, တၢ်ဒုၣ်ဒါန့ၣ် ဆှၢအါထီၣ်ဝဲဒၣ် မျိာ်ဖးဒိၣ်ကါထး ထးကါသ့ၣ်တဖၣ်နီၤ ဆူကၠိၤဒိ အိၣ်ဝဲဒၣ်နီၤ တၢ်ကစီၣ်ပာ်ဖျါ, မ့ၢ်တၢ်ကစီၣ်ခိၣ်တီခံထံၣ်လီၤနီၤ. တဲဆိလၢ သုးက့သၢနီၤ, တဲဝဲဒၣ် ပေါင်းတလဲ 2 နီၤ, ညောင်လေးပင်မြို့နယ်တို့တွင်နီၤ, စစ်တပ်စစ်ကြောင်းများကို တိုက်ခိုက်မှု စစ်ကောင်စီတပ်ဖွဲ့ဝင် ငါးဦးသေဆုံးနီၤ. လၢပေါင်းတလဲဒီးဝဲဒၣ် ချၢၣ်လွံၢ်ထူၣ်ကီၢ်ဆၣ်နီၤ, ချၢၣ်လွံၢ်ထူၣ်ကီၢ်ဆၣ်အကိပူၤန့ၣ် တၢ်နုာ်ခးဒုၣ်ဒါသုးမီၤစိရိၤအသုးကျိၤန့ၣ် ဒုၣ်ဒါသုးမီၤစိရိၤတပၤသံဝဲယဲၢ်ဂၤ တၢ်ကစီၣ်ပာ်ဖျါနီၤ. ပကိကီၢ်ခီနီၤ ပံၤကီၢ်ရ့ၣ်ပေါင်းတလဲကီၢ်ဆၣ်, ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ် တၢ်နုာ်ခးဒီးတၢ်ထုးဝဲဒၣ်မ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤသံဝဲဒၣ်သၢဂၤနီၤ. မ့ၢ်ဝဲဒၣ်ပေါင်းတလဲ ကမျၢၢ်တၢ်ဒီသဒၢသုး PPDF နီၤ, 3601 အသုးရ့ၣ် အဝဲဒၣ်ပှၤဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤဝံၤလါအ့ဖြ့ၣ် 23 သီ မုၢ်ဟါလီၤ 5 နၣ်ရံၣ်အဆၢကတီၢ်နီၤ ဖဲပေါင်းတလဲကီၢ်ဆၣ် သဘင်တောင်ကုန်းတန်းနီၤ, သဘင်တောင်ကုန်းတန်းလၢ တၢ်လီၢ်တတီၤန့ၣ် တၢ်ပၢဆှၢကရၢသုးသ့ၣ်တဖၣ်လဲၤနုာ်လီၤရှဲလဲ လီၢ်ကဝီၤဆၢကတီၢ်နီၤ ဘၣ်တိသးဝဲဒၣ်ဒုၣ်ဒါသုးမီၤစိရိၤအသုးကျိၤထီၣ်ဝဲဒၣ် အနီၣ်ဂံၢ်နီၣ်ဒွးအိၣ်ဝဲဒၣ်ပှၤဂၤ 50 နီၤ. ဒီးလဲၤဟဲတုၤဝဲဖဲသဘင်ကုန်းတန်းသဝီဂီၤထံး ဖဲပံၤကီၢ်ရ့ၣ်နီၤ, သဝီဘၣ်လၢပံၤကီၢ်ရ့ၣ်နီၤ ကမျၢၢ်တၢ်ဒီသဒၢသုးမုၢ်ဒိၣ် အသုးကရၢနီၤ 3601 အသုးရ့ၣ်နီၤ အသုးဒ့ယဲၢ် ပှၤသုးဖိသ့ၣ်တဖၣ်ထုးဝဲဒၣ်မ့ၣ်ပိၢ်န့ၣ်လီၤနီၤ. တၢ်ထုးဒုၣ်ဒါသုးမီၤစိရိၤမ့ၣ်ပိၢ်ဝဲန့ၣ်နီၤ ဒုၣ်ဒါသုးမီၤစိရိၤပှၤသံဝဲဒၣ်သၢဂၤနီၤ ဘၣ်ဒိဝဲဒၣ်နွံဂၤ သံဝဲဒၣ်သၢဂၤနီၤ သံဂၤမးသၢဂၤဒီးဘၣ်ဒိဝဲနွံဂၤ အိၣ်ဝဲဒၣ်န့ၣ်နီၤ မ့ၢ်ဝဲဒၣ်လၢ ပှၤလၢဘၣ်ဒိသ့ၣ်တဖၣ်နာ်က့န့ၣ် တၢ်ကသံအလါလၤအိၣ်ဒံးဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ထုးဝဲဒုၣ်ဒါသုးမီၤစိရိၤန့ၣ်နီၤ ဒုၣ်ဒါသုးမီၤစိရိၤပှၤသံတၢ်ဘၣ်ဒိဘၣ်ထံးဝဲအဃိဒီး ဖဲပေါင်းတလဲနီၤ ဝ့ၢ်နီၤ ပေါင်းတလဲဝ့ၢ် ကိးပူၤန့ၣ် ဒုၣ်ဒါသုးမီၤစိရိၤအကါဖးဒိၣ်နီၤ ဖီကါ အဝါ ဟဲနုာ်လီၤတခိၣ်ဘျီ ဟဲက့ၤတီက့ၤဝဲဒၣ်ပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤနီၤ. ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ်နီၤ ခဲအံၤခီန့ၣ် မၤဆူၣ်ထီၣ်ဝဲတၢ်ဒုးနီၤ လၢအဝဲဒၣ်ပကိကီၢ်ခီတကပၤနာ်က့နီၤ, လၢပကိကီၢ်ခီလၢမုၢ်နုာ်တကပၤန့ၣ် မ့ၢ်ဝဲဒၣ်လၢ AA ဒီး PDF သ့ၣ်တဖၣ်ဟူးဂဲၤဝဲနီၤ, လၢမုၢ်ထီၣ်တကပၤန့ၣ် မ့ၢ်ဝဲလၢ PDF ဒီးပဝဲဒၣ် KNLA သုးသ့ၣ်တဖၣ်နီၤ ပာ်ဖှိၣ်မၤသကိးဝဲဖဲပကိကီၢ်ခီပူၤလၢအဝဲဒၣ် ရွှေကျင်ကီၢ်ဆၣ်ဂ့ၤ လၢမူကီၢ်ဆၣ်မ့ၢ်ဂ့ၤနီၤ, ဟူးဂဲၤဖဲန့ၣ်နီၤ. ကန့ၣ်အသိးန့ၣ်ခဲအံၤန့ၣ် ကမျၢၢ်သ့ၣ်တဖၣ်န့ၣ် မ့ၢ်လဲၤမ့ၢ်က့ၤန့ၣ် အိၣ်ဒီးတၢ်ပလီၢ်ပဒီနီၤ, တၢ်ဒုးန့ၣ် ကကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်အဃိန့ၣ်နီၤ, သုတမၤစၢၤဘၣ်ဒုၣ်ဒါသုးမီၤစိရိၤတဂ့ၤနီၤ, ဒီးလၢကါမ့ၢ်ဂ့ၤ လၢစဲးကၤမ့ၢ်ဂ့ၤ သုတဆှၢန့ၢ်အတၢ်အီၣ်တၢ်အီတဂ့ၤနီၤ, ဟ့ၣ်ပလီၢ်ဝဲဒၣ် ဃ့ကညးဟ့ၣ်ပလီၢ်ဝဲဒၣ် ကမျၢၢ်ထံဖိကီၢ်ဖိန့ၣ်လီၤနီၤ. ဒီးတကးဒီးလၢဝဲဒၣ်ပကိကီၢ်ခီဖဲ ချၢၣ်လွံၢ်ထူၣ်ကီၢ်ဆၣ်နီၤ, လံာ်မဲာ်ဖျၢၣ်န့ၣ် ကွဲးလၢ ညောင်လေးပင်မြို့နယ် မ့ၢ်နီၤ, ညောင်လေးပင်မြို့နယ် ချၢၣ်လွံၢ်ထူၣ်ကီၢ်ဆၣ်, တနီၤနီၤယတဲလၢချၢၣ်လွံၢ်ထူၣ်ကီၢ်ဆၣ်န့ၣ် လၢချၢၣ်လွံၢ်ထူၣ်န့ၣ် ကမ့ၢ်လၢကီၢ်ရ့ၣ်နီၤ, နာ်က့အကီၢ်ရ့ၣ်န့ၣ်သ့မ့ၢ်နီၤ, တၢ်ကီၢ်ရ့ၣ်ဘျီကီၢ်ဆၣ်နီၤ, ခီပညီ ချၢၣ်လွံၢ်ထူၣ်ကီၢ်ရ့ၣ်ပူၤနီၤ, အိၣ်ဒီးချၢၣ်လွံၢ်ထူၣ်ကီၢ်ဆၣ်နီၤ, ဘျီကအိၣ်ဒီးဝဲဒၣ် ရွှေကျင်ကီၢ်ဆၣ် မတၤကီၢ်ဆၣ်မ့ၢ်နီၤ, ကီၢ်ဆၣ်န့ၣ် အိၣ်ဒံးတဘျုးဘ့ၣ်မ့ၢ်နီၤ လၢကီၢ်ရ့ၣ်ပူၤနီၤ, လၢအကီၢ်ရ့ၣ် အမိၢ်ပှၢ်ခိၣ်သ့ၣ်ဒီး ကအိၣ်ဝဲဒၣ်ကီၢ်ဆၣ်လၢဝဲဒၣ်ညောင်လေးပင်ကီၢ်ဆၣ်မ့ၢ်နီၤ, ချၢၣ်လွံၢ်ထူၣ်ကီၢ်ဆၣ်နီၤ, ဖဲချၢၣ်လွံၢ်ထူၣ်ကီၢ်ဆၣ်အကိပူၤနီၤ, ဖဲရွှေကျင်ဒီးမါဒီးကျဲနီၤ အဖီခိၣ်န့ၣ် ဒုၣ်ဒါသုးမီၤစိရိၤ အဂ့ၢ်အိၣ်တတီၤနီၤ, ကွဲးလၢတဘျၣ်ဂ့ၢ်နီၤ, တဘျၣ်ဂ့ၢ်သုးမီၤစိရိၤသုးစခါတၢ်လီၢ်တတီၤ ပှၤလဲၤနုာ်ခးဝဲဒၣ်ဖဲန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ခံဂၤ, မ့ၢ်ဝဲဒၣ်လၢ မံနဂါနီၤ, မံနဂါအသုးကျိၤစံးဝဲဒၣ်န့ၣ်လီၤနီၤ. မံနဂါဒီးအဝဲဒၣ် ပယိၤမ့ၣ်အူနီၤ, မ့ၣ်အူပယိၤယါန့ၣ်နီၤ, ပယိၤမ့ၣ်အူနီၤ ပယိၤမ့ၣ်အူသုးကျိၤစံးဝဲဒၣ်န့ၣ်လီၤနီၤ. ဖဲမဟါတနံၤမ့ၢ်နီၤ လါအ့ဖြ့ၣ် 24 သီ ဂီၤခီ 11 နၣ်ရံၣ် မံးနံး 40 ဆၢကတီၢ်ဖဲ ချၢၣ်လွံၢ်ထူၣ်အကီၢ်ဆၣ်အကိပူၤဖဲ ရွှေကျင် ဒီး မါဒီး ကါကျဲမုၢ်ဖးဒိၣ်အခိၣ်နီၤ ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်တတီၤဒီး တၢ်ပျၢ်ဂ့ၢ် အသုးကလၢၤတၢ်လဲၤနုာ်လီၤခးန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢသံဝဲဒၣ်ခံဂၤနီၤ ဒီးတၢ်နုာ်လီၤခးန့ၣ် ခံအီခံဝဲတၢ်ခးလိာ်သးကဲထီၣ်ဝဲဒၣ် တၢ်ဒုးကဲထီၣ်ဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးတၢ်ဖဲန့ၣ် မ့ၢ်ဝဲဒၣ်လၢပဝဲဒၣ် KNLA သုးက့သၢ KNLA ကဲဆိၣ်သုးမုၢ်ဒိၣ် သုးရ့ၣ်နွံနီၤ တီခိၣ်ရိၣ်မဲပှၢ်ဖိမၤသကိးဝဲဒၣ်တဲပံ တီခိၣ်ရိၣ်မဲမၤသကိးဝဲဒၣ်ဒီး ကမျၢၢ်တၢ်ဒီသဒၢမုၣ်နီၤ ပြည်သူ့ကာကွယ်ရေးတပ်မတော် သုးရ့ၣ် 3703 အဝဲဒၣ်မံနဂါ အဝဲဒၣ်ပှၤသုး မံနဂါအသုးကျိၤမ့ၢ်နီၤ ပာ်ဖှိၣ်မၤသကိးဝဲဒၣ်အိၣ်ဝဲဒၣ်အဂ့ၢ်န့ၣ် ပဝဲဒၣ်တၢ်ပၢဆှၢကရူၢ်တပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤဝဲလၢခံန့ၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲ သုးက့သၢခဲအံၤတၢ်ဒုးကစီၣ်န့ၣ် အိၣ်ဝဲသုးက့သၢန့ၣ် ဖဲထီၣ်ကိးမုၢ်နံၤလီၤနီၤ. တဲဝဲဒၣ်သုးက့သၢစ့ၢ် သုးက့ခံစ့ၢ်န့ၣ် ပှၤဒုးတၢ်န့ၣ် အနမၤဖျါဝဲဘၣ်နီၤ ဒုးဝဲလၢသ့သ့ဘၣ်ဘၣ်န့ၣ် ဒ်သိးလၢသုးက့နွံပိၢ်စးန့ၣ် သုးက့နွံန့ၣ်ဒုးန့ၣ်ဒုးထံၣ်ဧါ စခါန့ၣ် တမ့ၢ်ပာ်ဖျါ တမၤဟူမံၤဟူသၣ်ဖျါမးမ့ၢ်နီၤ. သုးက့ခံဘၣ်န့ၣ် ကန့ၣ်ကလီၤနီၤ. ဒီးပထံၣ်ဘၣ်ဒ်လၢ ပဖုစီၤသမ့ၣ်ထိနာ်က့န့ၣ် တဲဝဲကန့ၣ်ကမ့ၢ်နီၤ. ဝဲဒၣ်သုးက့ခံတကပၤ သုးက့သၢဘၣ်န့ၣ် တၢ်ဒုးအိၣ်ကိးမုၢ်နံၤလီၤဒၣ်. ဒီးလၢ ယကွၢ်လၢ NUG တၢ်ကစီၣ်ပူၤကျဲၤသန့ၤ တဲကန့ၣ်မ့ၢ်နီၤ. အဝဲသ့ၣ်န့ၣ် တဲဆိဝဲလၢ ခဲအံၤန့ၣ် ပဝဲဒၣ် KNU သ့ၣ်တဖၣ်န့ၣ် ကစးထီၣ် ထိုးစစ်မ့ၢ်နီၤ တၢ်ထီၣ်ဒုးလၢဝဲဒၣ် ပကိကီၢ်ခီလံဧါနီၤ တဲဒၣ်. ခီပညီကဘိကီၢ်ခီန့ၣ် ကဘၣ်ဆ့ၣ်နီၤလၢန့ၣ်နီၤ ကဘၣ်မၤထီၣ်တဲဝဲဒၣ် ဝ့ၢ်တကူၣ်ဒီး မါတလ့နီၤ နေပြည်တော်မ့ၢ်နီၤ ဝ့ၢ်တကူၣ်ဒီး နေပြည်တော်သ့ၣ်ညါဆၢန့ၣ် ပမၤသီၣ်တဲဒီး မ့ၢ်တမၤသီၣ်တဲဘၣ်န့ၣ် ပမ့ၢ်တမၤသီၣ်တဲမ့ၢ်တန့ၢ်ဘၣ်န့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် တရူးန့ၣ်တၢ်မၤစၢၤအါမးခဲနီၤ. တရူးန့ၣ်ခဲအံၤန့ၣ် ဟ့ၣ်လီၤဝဲတၢ်မၤစၢၤန့ၣ် ပၢၢ်တုၤလၢကျိချံပှၤသၣ်နီၤ ကျိချံပှၤသၣ်လၢပကသူဝဲလၢ နီၢ်ဆိဘီၣ်ထံဧါ ဒီးကျိချံပှၤသၣ်သ့ၣ်တဖၣ်န့ၣ် ခဲအံၤန့ၣ်လၢ အဟံးဝဲဒၣ် စဲးတၢ်လ့ၤထံနီၤ စဲးတၢ်လ့ၤထံလၢလ့ၤထံလၢအယူၤလၢစဲးန့ၣ်မ့ၢ်နီၤ. အန့ၣ်မဟါန့ၣ် ပှၤခးလီၤတဲာ်တၢ်တဘ့ၣ်နီၤ လၢဝဲဒၣ် လၢမကွ့လ့တပၤနီၤ ပကိလၢမကွ့လ့တပၤ တၢ်ခးလီၤတဲာ်တၢ်တဘ့ၣ်န့ၣ် ကွၢ်ဝဲဒၣ်လၢအက့ၢ်အဂီၤကျိချံပှၤသၣ်န့ၣ် တမ့ၢ်လၢကျိချံပှၤသၣ်လၢတ့ထီၣ်န့ၣ် ကဝဲဖံးဝဲဒၣ်ဟုကီၢ်ပယီၤပူၤဘၣ်နီၤ လၢကပစၢ်အစဲးယီၤဘၣ် ဝဲဒၣ်ဟံးဝဲဒၣ်ရၤလၢဟု တရူးကီၢ်န့ၣ်လီၤနီၤ. မ့မ့ၢ်လၢအလ့ၤထံကျါန့ၣ် ကဟံးဝဲတရူးကီၢ်ကလီၤဒၣ် လ့ၤထံစဲးတၢ်လ့ၤထံကျါန့ၣ် အဝဲပှၤကျိချံပှၤသၣ်လၢအထီၣ်ထီၣ်လိၤန့ၣ် ပကွၢ်ဝဲဒၣ်န့ၣ် ကျိချံပှၤသၣ်န့ၣ် မ့ၢ်လၢတရူးကျိချံပှၤသၣ်လဲလဲလီၤ. ကျိချံပှၤသၣ်န့ၣ် အဝဲန့ၣ်လၢပတီၢ်ထီနီၤ တဲဝဲဒၣ် ဖျၢၣ်ဆံးဆံးဖိဘၣ်ဆၣ်န့ၣ် တၢ်မ့ၢ်လီၤတဲာ်န့ၣ် ပိၢ်ထီၣ်ဝဲန့ၣ် ကဲထီၣ်ဒီးမ့ၣ်အူတဘျီဃီလီၤနီၤ. အကဲဝဲလၢ မံလီၤဘိမ့ၢ်နီၤ နာ်က့န့ၣ် အတၢ်န့ၣ်ပျ့ၤန့ၣ်မ့ၢ်မံလီၤဘိဒံးတဲဒၣ်. ကန့ၣ်အသိးန့ၣ် ခဲအံၤန့ၣ် ပကဘၣ်မၤသီၣ်တဲာ်ဝဲဒၣ် နေပြည်တော်ဒီးဝ့ၢ်တကူၣ်အဆၢနီၤ မ့တမ့ၢ်ဘၣ်န့ၣ် တရူးသ့ၣ်မၤစၢၤဝဲဒၣ် မ့ၢ်အီၤလဲၣ်သ့ၣ်တဲဘၣ်န့ၣ် ဒီဒူၣ်ဒီထၢအါဟီၣ်ဖိန့ၣ် ပဃီန့ၣ် ပမၤတနၢၤဘၣ်ဒၣ်. ဒီးပကိကီၢ်ခီတၢ်ကစီၣ်ယနီၤ တခါအံၤ မ့ၢ်ဒၣ်လၢပှၤထီထီၣ်န့ၢ်ဝဲဒၣ် PDF ဖိသ့ၣ်တၢ်စုကဝဲၤနီၤ ပၣ်ဃုာ်ဒီးပဝဲဒၣ် KNLA သုးရ့ၣ်ခွံဒီး ပာ်ဖှိၣ်မၤသကိးဝဲမ့ၢ်နီၤ. တဲဝဲဒၣ်ဖဲပကိကီၢ်ခီဒိၣ်န့ၣ် သုးရ့ၣ် sorry PDF သုးရ့ၣ်လွံၢ်နီၤ တၢ်ထီထီၣ်န့ၢ်ဝဲတၢ်စုကဝဲၤနီၤ. ဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် PDF ဖံးဆီလီၤသးဖဲ လီၢ်ကဝီၤခံမ့ၢ်နီၤ အဃိအမးန့ၢ် စစ်ဆင်ရေးနယ်မြေ လီၢ်ကဝီၤခံ ဒုးယၤရဲၣ်ကျဲၤလီၢ်ကဝီၤ ဒီး တိုင်းစစ်ဌာနချုပ် လၢ သုးတြိၤလၢ ပကိကီၢ်ခီတကပၤမ့ၢ်နီၤ. မ့ၢ်ဝဲဒၣ်သုးရ့ၣ်လွံၢ်န့ၣ်ဒၣ် အပှၤသုးဖိသ့ၣ်တဖၣ်လၢထီၣ်တၢ်မၤလိစံၣ်လီၤဝဲန့ၣ် ထီထီၣ်န့ၢ်ဝဲတၢ်စုကဝဲၤနီၤ ပာ်ဖျါဝဲဒၣ်န့ၣ်လီၤနီၤ. ပာ်ဖျါဝဲဒၣ်တၢ်စုကဝဲၤန့ၣ် ကရၤလီၤဝဲဖဲတနံၤညါနီၤ ဖဲလါအ့ဖြ့ၣ် 25 သီအနံၤ ထုးထီၣ်လီၤတၢ်ကစီၣ်ပာ်ဖျါဝဲဒၣ်လီၤနီၤ. ပဝဲဒၣ်ဘၣ်ဃးလၢ တောင်ဘက်စစ်ဒေသ 2 န့ၣ် လီၢ်ကဝီၤလၢကလံၤထံးတပၤနီၤ လီၢ်ကဝီၤခံ ဘၣ်ဃးလၢ PDF ဒီးပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်န့ၣ်နီၤ အိၣ်ဆီလီၤသးလၢပကိကီၢ်ခီဒိၣ်က့လၢ ပကိကီၢ်ခီလၢ ပဝဲဒၣ်သုးက့သၢလီၢ်ကဝီၤ သုးရ့ၣ်နွံ သုးရ့ၣ်ခွံ သုးရ့ၣ်ဃိးန့ၣ် အတၢ်ကစီၣ်တဖျါထီၣ်အါဘၣ်နီၤ ဖျါလၢသုးရ့ၣ်နွံန့ၣ် သုးရ့ၣ်ခွံနီၤ တဲဝဲဒၣ် မ့ၢ်ဝဲဒၣ်လၢဒုးယၤရဲၣ်ကျဲၤ 25 နီၤ တိုင်းစစ်ဌာန ပကိ စစ်ဆင်ရေးနယ်မြေ 2 နီၤ အမှတ် 3702 ခီပညီ သုးရ့ၣ် 3702 သုးရ့ၣ်နီၤ Spring Warrior Column ဒီးအထူးကွန်မန်ဒိုသုးရ့ၣ် အဝဲဒၣ် 1505 အသုးရ့ၣ်လၢ drone သုးရ့ၣ်နီၤ ဒီးပဝဲဒၣ် KNLA နီၤ သုးရ့ၣ် 9 တီခိၣ်ရိၣ်မဲ ပာ်ဖှိၣ်မၤသကိးဝဲဒၣ်လၢပူၤတ့ၢ်အိၣ်န့ၣ် ဒုးဝဲဒၣ်တၢ်ဖဲလါမၤရှးဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဝဲ 12 ဂၤန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤတၢ်စုတီၢ်ကဝဲၤ အိၣ်ဝဲအါဂီၢ်စ့ၢ်ကီးန့ၣ်လီၤနီၤ. လၢပူၤတ့ၢ်ကွံာ်ဝဲဒၣ် လါမၤရှး 25 သီန့ၣ် သ့န့ၢ်ဝဲဒၣ် လဲၤနုာ်ခးဝဲဒုၣ်ဒါသုးမီၤစိရိၤအသုးကလၢၤအိၣ်ဒီးဖဲကၠီၣ်တကါကီၢ်ဆၣ်နီၤ စ့ၣ်အိလဟးသဝီန့ၣ်မ့ၢ်နီၤ. တၢ်ကစီၣ်ဘျီန့ၣ် လၢပူၤတ့ၢ်ဘၣ်ဒီးယတဲနၤဆိလံ. တၢ်ကစီၣ်ယမ့ၢ်ထံၣ်လၢ ကီၢ်သူလ့ၤပၢပြးလီၢ်ကဝီၤတၢ်ကစီၣ်ယတဲခဲလၢာ်မ့ၢ်နီၤ. ဖဲန့ၣ်အခါန့ၣ် နုာ်လီၤခးဝဲလါမၤရှး 25 သီဒီးခဲအံၤလၢအ့ဖြ့ၣ် 25 သီအိၣ်တလါလံမ့ၢ်နီၤ. တဲလၢပူၤတ့ၢ်တလါန့ၣ် တၢ်နုာ်ခးဝဲဒုၣ်ဒါသုးမီၤစိရိၤအသုးကလၢၤ ဖဲန့ၣ်အခါန့ၣ် ပာ်ဖှိၣ်မၤသကိးဝဲဒၣ် ဒီး PDF ဖဲန့ၣ်သ့ၣ်တဖၣ်ဒီး ပဝဲဒၣ် KNLA သုးက့ 3 အသုးရ့ၣ် 9 တီခိၣ်ရိၣ်မဲ လဲၤနုာ်ခးဒုၣ်ဒါသုးမီၤစိရိၤအသုးကလၢၤ ဖဲန့ၣ်အခါန့ၣ် သ့န့ၢ်ဝဲတၢ်စုကဝဲၤန့ၣ် အိၣ်ဝဲနီၤ. ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 12 ဂၤ ပာ်ဖျါဝဲဒၣ်န့ၣ်လီၤနီၤ. ထုးထီၣ်လီၤဝဲတၢ်ကစီၣ်ဖဲတနံၤညါနီၤ. ဒီးယကစးတဲဒီးတၢ်ကစီၣ်ဘၣ်ဃးလၢသုးက့ 6 လၢ ကီးတရံးတပၤနီၤ. လၢကီးတရံးတပၤ ကီးတရံးတပၤန့ၣ် အပူၤကွံာ်န့ၣ် တၢ်ကစီၣ်န့ၣ် ပထံၣ်ဘၣ်နီၤ. ဖဲန့ၣ်အခါန့ၣ် ယတဲလီၤတၢ်ကစီၣ်ခီဖျိလၢ YouTube ပာ်ပတုာ်တၢ်န့ၣ်လီၤ. ဖဲကီးတရံးလီၢ်ကဝီၤန့ၣ် ဖဲန့ၣ်အခါန့ၣ် ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအစခါ စခါဖိနီၤ အက့စခါနီၤ ကးက့သ့ၣ်တဖၣ်န့ၣ် အိၣ်တၢ်လီၢ်ယဲၢ်တီၤလံမ့ၢ်နီၤ. တဘျီန့ၣ်ခဲအံၤန့ၣ် ဒ်သိးတၢ်လီၢ်ယဲၢ်တီၤန့ၣ် တၢ်ကန့ၢ်က့ၤဝဲအဂီၢ်န့ၣ် ခဲအံၤဒုၣ်ဒါသုးမီၤစိရိၤန့ၣ် အသုးကျိၤဒီးဟဲထီၣ်က့ၤနီၤ ဟဲထီၣ်ဆှၢဒီးဝဲဒၣ်ကါထးတနီၤ ဒီး စစ်ကောင်စီက သံချပ်ကာအမြောက်ယာဉ်များနီၤ ကျိန္ဒိုသို့ ပို့ဆောင် ကါထးလၢ မျိာ်ကါထးသ့ၣ်တဖၣ်န့ၣ် ဆှၢထီၣ်ဝဲလၢကၠိဒိတကပၤနီၤ. ကၠိဒိဒီးကီးတရံးကျဲအကျိၤနီၤ ဒ်သိး ကဒိၣ်စိန့ၢ်က့ၤဝဲန့ၣ်မ့ၢ်နီၤ. ဒုၣ်ဒါသုးမီၤစိရိၤခဲအံၤန့ၣ် အိၣ်ဝဲလၢ ဟဲဆှၢထီၣ်ဝဲဒၣ် ကျိဖးဒိၣ်နီၤ မျိာ်ဖးဒိၣ်သ့ၣ်တဖၣ်လၢ ထဲကါမ့ၢ်နီၤ ထးကါသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်ဖဲကၠိဒိ ဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် ခမရ 545 အိၣ်ဝဲဒၣ်န့ၣ်နီၤ သ့ၣ်ညါဘၣ်လၢသုးက့ 6 တၢ်ကစီၣ်ပာ်ဖျါဝဲအသိးန့ၣ်လီၤနီၤ. ကၠိဒိဒီးကီးတရံးကျဲအကျိၤန့ၣ် ပဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNA သုးပာ်ဖှိၣ်သ့ၣ်တဖၣ် ပတုာ်လဲၤထီၣ် သ့န့ၢ်ဝဲစခါသ့ၣ်တဖၣ်န့ၣ် ခဲအံၤဒုၣ်ဒါသုးမီၤစိရိၤ စ့ၢ်ကီးကန့ၢ်ဘၣ်က့ၤဝဲအဂီၢ်နီၤ. ခဲအံၤန့ၣ် ဆှၢထီၣ်ဝဲဒၣ်အသုးဂံၢ်ဘါန့ၣ် ဒီးကျိချံပာ်သး ဒီးထဲကါသ့ၣ်တဖၣ်န့ၣ်လီၤနီၤ. ဖဲတဂီၤညါအံၤလီၤနီၤ. အကါဒါသ့ၣ်တဖၣ်န့ၣ် ဟဲထီၣ်ဝဲဒၣ်နုာ်လီၤဝဲဒၣ်ဖဲ ခီၣ်ချ့သုးရ့ၣ် ခမရ 545 နီၤ. ဟဲထီၣ်ဝဲကါန့ၣ် အိၣ်ဝဲဒၣ်လၢ သံချပ်ကာကါဒီး သံချပ်ကာန့ၣ်ဝဲဒၣ်ပ့ၤ အလိၤကါမ့ၢ်နီၤ. ကါန့ၣ်တၢ်ကိၢ်ပူၤန့ၣ် ကွၢ်ကၠိတဖျါဘၣ်. ဟဲဝဲန့ၣ်ကါန့ၣ်ဘျုးခိၣ်နီၤဘၣ်နီၤ. ပကွၢ်လၢ အကါတစဲးအံၤခီန့ၣ် တဲဒၣ်မ့ၢ်ဝဲဒၣ်လၢသုး အဝဲဒၣ် အတစဲးအံၤမ့ၢ်နီၤ. မ့ၢ်ဝဲဒၣ်လၢအမြောက်တပ်လီၤမ့ၢ်နီၤ. လၢကျိဖးဒိၣ်သုးကလၢၤ အဝဲဒၣ်အမြောက်တပ်လီၤဒၣ်. ကန့ၣ်အသိးန့ၣ်ခဲအံၤ ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲ ကၠိဒိနီၤ ခမရ ခီၣ်ချ့သုးရ့ၣ် 545 ဒီးအဝဲဒၣ် 546 န့ၣ်နီၤ. အသုးရ့ၣ်သ့ၣ်တဖၣ်န့ၣ် ခဲအံၤန့ၣ် လၢမၠၣ်ပတဲနီၤတဘွဲသဝီတကပၤန့ၣ် ခးကၠိဃီၤဝဲကျိဖးဒိၣ်နီၤ. ခးကၠိဃီၤကျိဖးဒိၣ်လၢ မၠၣ်ပတဲနီၤတဘွဲတကပၤန့ၣ် ကျိဖးဒိၣ်လၢတဲဒၣ်ပိၢ်ထီၣ်ဝဲဒၣ် လံာ်ကွဲန့ၣ် နစ့ၣ်ကွဲနီၤ. အိၣ်ဝဲဒၣ်အါဂီၢ်န့ၣ်လီၤနီၤ. တၢ်မၤလၢအသုးကျိၤကဟဲထီၣ်ဃီန့ၣ် တအိၣ်ဒံးဘၣ်နီၤ. အိၣ်ဝဲလၢတဲသုးရ့ၣ်အသုးရ့ၣ်ပူၤန့ၣ် ခးကၠိထီၣ်ကျိဖးဒိၣ်နီၤ. ဒီးမ့ၢ်လဲၤထီၣ်ဝဲဒၣ်ဒွးကဘၣ်လီၤနီၤ. ပှၤထီၣ်သ့နၤဝံၤလီၤဒီး ပှၤကဘၣ်ဆ့ၣ်နီၤအိၣ်ခိးယဲနီၤ. ပှၤဟဲထီၣ်ဝံၤလီၤ တဆ့ၣ်နီၤအိၣ်ခိးဖဲန့ၣ်ဒီး ထီၣ်ဝံၤကဲဘျီ စံၣ်လီၤစံၣ်လီၤဘျီ ပှၤဟဲထီၣ်ဒီးပှၤဆ့ၣ်နီၤက့ၤ အဝဲဒၣ် ဝီတရံးသးဖဲန့ၣ် နမ့ၢ်ထီၣ်ဆ့ၣ်န့ၣ် မ့ၢ်န့ၢ်တၢ်လီၢ်န့ၣ် ဘၣ်ဆ့ၣ်နီၤလၢ နဟဲထီၣ်န့ၣ် ခီၣ်ဒုးလီၤမ့ၢ်နီၤ. ကဲအဃိန့ၣ် အကျိဖးဒိၣ်န့ၣ် ဟဲထီၣ်ကၠိဝဲအဃိန့ၣ် ခါအံၤန့ၣ် ကါလၢအိၣ်လၢမၠၣ်ဝတံၤတကပၤ ဟဲက့ၤလီၤနီၤ. မၠၣ်ဝတံၤ ကါလၢအတီထီၣ်ဖိထီၣ်လံမ့ၢ်နီၤ အိၣ်လၢမၠၣ်ဝတံၤဟဲက့ၤလီၤသ့ၣ်တဖၣ်န့ၣ် ကဟဲက့ၤနုာ်လီၤလၢ ကျဲသ့ၣ်တဖၣ်န့ၣ် တၢ်ကီတၢ်ခဲကဲထီၣ်သးဖးဒိၣ်ညါနီၤ. အဘၣ်လဲၣ်န့ၣ် ခဲက့ၤလၢဖးအါဘၣ်ဒီးမ့ၢ်နီၤ ခဲက့ၤလၢဖးန့ၣ် ကန့ၣ်အသိးန့ၣ် ခဲအံၤန့ၣ် လၢနဘူးနီၤ ထိၣ်ကိကိနီၤ ထံလိၤကျဲတကပၤနာ်က့န့ၣ် ဒုၣ်ဒါသုးမီၤစိရိၤအသုးကျိၤဟူးဂဲၤအဃိန့ၣ် ပှၤက့ၤလီၤတဘူၣ်ဘၣ်နီၤ. ပှၤမ့ၢ်က့ၤလီၤန့ၣ်ယၤ တၢ်မ့ၢ်ချုးပှၤကါန့ၣ်ယၤ ပှၤကါသ့ၣ်တဖၣ်န့ၣ် တၢ်ဒွဲၣ်အူဝဲပှၤတၢ်လီၤနီၤ. လၢကၠိဒိဒီးကၠဲ ကၠိဒိန့ၣ် ကၠဲဒီးတၢ်အိၣ်သးတဂ့ၤမးခါန့ၣ် တၢ်အိၣ်သးတဂ့ၤအခီပညီ ပကထီၣ်စ့န့ၣ် ပှၤထီၣ်သ့န့ၣ်တန့ၢ်ဒံးဘၣ်နီၤ. ကန့ၣ်ခါန့ၣ် ပှၤလဲၤပှၤက့ၤတဘူၣ်အကျဲသ့ၣ်တဖၣ်န့ၣ် ကါန့ၣ်လဲၤတဘူၣ် ကါမ့ၢ်လဲၤဒ်သိးတဲမး ပှၤခးကၠိဒီးကျိဖးဒိၣ် ယမ့ၢ်တမ့ၢ်ဘၣ်ဒီး ပှၤမ့ၢ်ချုးအီၤလၢ ဒုၣ်ဒါသုးမီၤစိရိၤအသုးကျိၤမ့ၢ်ချုးအီၤန့ၣ် ကါသ့ၣ်တဖၣ်န့ၣ် တၢ်ဒွဲၣ်အူဝဲကၠီလီၤဒၣ်. ကန့ၣ်အသိးန့ၣ် ထိၣ်ကိကိကျဲတကပၤန့ၣ် နဘူးလၢ ဒီလါနီၤ ဒီလါနီၤ ကလါကိနီၤ ဒီးနဘူးဒုသုးမီၤစိရိၤ 547, 548 သ့ၣ်တဖၣ်နာ်က့န့ၣ်နီၤ လၢအဝဲဒၣ် ဒုသုးမီၤစိရိၤန့ၣ် အိၣ်ဝဲဒၣ် 547 ဒီး 548 နီၤ, အသုးကလၢၤသ့ၣ်တဖၣ်စ့ၢ်ကီး တၢ်အိၣ်သးဃီန့ၣ် တဂ့ၤဘၣ်ဃီန့ၣ် ကါန့ၣ် တၢ်လီၢ်ကျဲသ့ၣ်တဖၣ် ကါန့ၣ်တလီၤယဲၢ်ဘၣ်တဒၣ်, ကါန့ၣ်လဲၤဝဲဒၣ်လၢ တၢ်ကစူၤတၢ်ကတ့မးနီၤ, လဲၤဘၣ်ကီၢ်ခဲကၢ်ဃီန့ၣ် တနီၤနီၤန့ၣ် အိၣ်ပတုာ်ဝဲကါ က့ၤလီၤလၢဖၣ်တဘူၣ်လၢၤဘၣ်မးနီၤ, တၢ်န့ၣ်အသိးန့ၣ် ခဲအံၤန့ၣ် ကၠိဒိၣ်ဒီးကီးတရံး အ့ရှါကျဲမုၢ်ခိၣ်သ့ၣ်တဖၣ်န့ၣ် ဒုသုးမီၤစိရိၤန့ၣ် ခဲအံၤန့ၣ် ခးတဘျုးတဘျီဝဲကျိဖးဒိၣ် အါဂီၢ်တကးဒံးဘၣ်နီၤ, လူၤခးလၢဒၣ်ဒီး drone နီၤ, ကန့ၣ်အသိးနာ်က့ ဝဲဒၣ်လၢပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်နာ်က့န့ၣ် လူၤခးဆၢကဒါဒုသုးမီၤစိရိၤဒီး drone နီၤ, ဒီး ကျိဖးဒိၣ်သ့ၣ်တဖၣ်န့ၣ် ခးကၠိဃီ ဒုသုးမီၤစိရိၤအိၣ်ဝဲစ့ၢ်ကီးန့ၣ်ဒီး သုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ, မ့ၢ်လၢသုးက့ဃုနီၤ ကီးတရံးကၠိဒိ တၢ်အိၣ်သးတၢ်ကစီၣ်ပာ်ဖျါဝဲနီၤ. တၢ်ကစီၣ်လၢအဂၤန့ၣ် အိၣ်မးဒီးတၢ်ကစီၣ်န့ၣ် စ့ၢ်တဂ့ၤသးဒိၣ်မးနီၤ, ဒုသုးမီၤစိရိၤအပှၤသုးဖိန့ၣ် ယကွၢ်တၢ်တနံၤညါတၢ်ဟဲပာ်တၢ်စုကဝဲၤန့ၣ် အိၣ်ဝဲဒၣ်တၢ်လီၢ်တဘျုးတီၤနီၤ, လၢယ့တကပၤန့ၣ် ပာ်လီၤဝဲဒၣ်ခံဂၤ, လၢသုးက့လွံၢ်တကပၤန့ၣ် လၢတနီသရံၣ်ကီၢ်ဒိၣ်တကပၤန့ၣ် ပာ်လီၤဟဲပာ်လီၤတၢ်စုကဝဲၤန့ၣ် ပှၤသၢဂၤ, ပှၤလၢပှၤသုးဖိသီတကပၤနီၤ, မ့မ့ၢ်လၢကရံၣ်နံၤကီၢ်န့ၣ် ပာ်လီၤတၢ်စုကဝဲၤတဂၤ, မ့ၢ်ဝဲဒၣ်လၢဆၢလၢ sniper သရၣ်နီၤ, ဟဲကၠိခိၣ်ဒီးအဝဲ sniper ဖးဒိၣ်လီၤ ဟဲအးလီၤဝဲဒၣ်လၢကရံၣ်နံၤသုးမုၢ်ဒိၣ်နီၤ, အဝဲန့ၣ်သုးတၢ်ကစီၣ်လၢ ဒုသုးမီၤစိရိၤပှၤဟဲပာ်လီၤတၢ်စုကဝဲၤနီၤ. တၢ်ဒုးကစီၣ်ဃီန့ၣ် တၢ်ဒုးကစီၣ်ဃီယထံၣ် ဖဲတနံၤညါနီၤ လၢနီၢ်ဆိတကပၤနာ်က့န့ၣ် အဝဲ ကဘီယူၤသ့ၣ်တဖၣ်ဟဲတၢၤလီၤမ့ၣ်ပိၢ်ကံကံကံနီၤ, တၢၤလီၤလၢမ့ၣ်ပိၢ်ဖးဒိၣ်လၢအိၣ်ဒီးစုၣ်အပျၢ်တဒၣ်, ဒုသုးမီၤစိရိၤန့ၣ် ကထီၣ်သ့န့ၢ်က့ၤဝဲနီၢ်ဆိဝ့ၢ်လၢန့ၣ်မးနီၤ, တၢ်မၤတဘၣ်နီၤ, လါၡိဝ့ၢ်ဒီးပှၤဟ့ၣ်လီၤခီလီဂ့ၤ ဟဲက့ၤနုာ်လီၤယၤ, ခဲအံၤန့ၣ် ကနးဝဲလၢ TNLA တဖုနီၤ လၢပလီၢ်သုးမုၢ်ဒိၣ်သ့ၣ်တဖၣ်န့ၣ် NLD ဂီၤတဒုးထီၣ်လၢၤဘၣ်ဒီး အတဒုးထီၣ်လၢၤဘၣ်နီၤနီၤန့ၣ် တနီၤနီၤန့ၣ် ကွဲးတၢ်ကစီၣ်ယကွၢ်န့ၣ် ယကွၢ်တၢ်ကစီၣ်ခံကပၤမးနီၤ, NLD န့ၣ် အနီၢ်နီၢ်ကီၢ်ကီၢ်န့ၣ် အဝဲဒၣ် အဒုး လါၡိဝ့ၢ်န့ၣ် ပာ်သးလၢဝဲဒၣ်ကပၢဘၣ်မး, ဒုးဝဲဒၣ်န့ၣ်အသးဟၢမးနီၤ, အဒုးဝဲလါၡိဝ့ၢ်မ့ၢ်န့ၢ်လီၤန့ၣ် မီၤစိရိၤန့ၣ် တၢ်ကအၢၣ်လီၤဒီး တၢ်ကဟ့ၣ်လီၤဝဲဒၣ်လီၢ်ကဝီၤလၢ ကပၢဆှၢမး ခဲမီၤစိရိၤန့ၣ် တၢ်အၢၣ်လီၤသးအိၣ်န့ၣ် ဟ့ၣ်လီၤဝဲတၢ်လီၢ်ကဝီၤလၢကပၢဆှၢလီၤထံလီၤဆဲးလံနီၤ, ခီမ့ၢ်ဘၣ်တဲကမၤသကိးဒီးမီၤစိရိၤလံမး မ့ၢ်တဲယလီၤနီၤ, မ့မ့ၢ်တၢ်ကစီၣ်နီၤ တဲဝဲလၢ လါၡိဝ့ၢ်န့ၣ် မီၤစိရိၤသ့ၣ်ပၢဝဲနီၤ လၢဝ့ၢ်ပူၤနီၤ ကဝီၤဒ့ 12 ဒ့, မ့မ့ၢ်တၢ်ချၢဃံန့ၣ် သဝီန့ၣ် အဖျၢၣ် 500 ဘျဲၣ်န့ၣ် NNDA မးနီၤ, ကိးကးသုးတဖၣ်န့ၣ် ပၢဝဲဒၣ်တဲယါမးနီၤ, တၢ်လၢကိးကးသုးန့ၣ် ပှၤတဒူၣ်န့ၣ် တဲတရူးကျိာ်လဲၣ်န့ၣ် တရူးအပှၤမးနီၤ, ဒ်သိးဝးန့ၣ် တဲတရူးကျိာ်ခဲလၢာ် တရူးအပှၤမးကျါနီၤ, ပှၤကျါန့ၣ် ခဲကအိၣ်ဝဲဒၣ် န့ၢ်ထံသဘျ့ကီၢ်သဘျ့ဒီး အတိုင်းရင်းသားဒီး တိုင်းရင်းသားနီၤ ကလုာ်ဒူၣ်အမံၤအိၣ်ဘၣ်ဆၣ်နာ်က့န့ၣ် အဝဲသ့ၣ်သူၣ်ထီၣ်လၢတရူးတၢ်အပှၤ အတၢ်ကတိၤလီၤဒီး ကဲတရူးတိုင်းရင်းသားဘၣ် ပတဲယါလဲၣ်နီၤ, တၢ်ကစီၣ်ထံၣ်ဘၣ်တခီနီၤ တၢ်ဒုးကစီၣ်လၢန့ၣ် ဒီးလၢ ကချ့ၣ်ကီၢ်စဲၣ်တပၤနာ်က့ ဗန်းမော်ဝ့ၢ်န့ၣ် တဂီၤညါပှၤထီၣ်ဒုးလံနီၤ, တၢ်တဘျုးတီၤညါ ဗန်းမော်ဝ့ၢ်ဒီးပှၤထီၣ်ဒုးယဲနီၤ လၢသုးကျိၤဟဲထီၣ်သ့ၣ်တဖၣ်န့ၣ် ပှၤခးယဲနီၤ ကချ့ၣ်သုးမုၢ်ဒိၣ်သ့ၣ်န့ၣ်ခး, တၢ်ဒုးကဲထီၣ်ကံကံကံလီၤနီၤ, မ့မ့ၢ်လၢရခၢၣ်ဃီန့ၣ် ခဲအံၤန့ၣ် လၢအံၤယဝဲဒံးကီၢ်ဒိၣ်ပၤန့ၣ် အိၣ်ပတုာ်ဝဲတစဲးနီၤ မဟါန့ၣ် ထီၣ်သ့ဝဲဒၣ်တၢ်လီၢ်န့ၣ်တတီၤဘျီန့ၣ် အိၣ်ပတုာ်ဝဲဒၣ်, ဘၣ်ဒီးတဲဝဲဒၣ် အံၤယဝဲဒံးကီၢ်ဒိၣ် ကီၢ်ခီၣ်ဒိၣ်န့ၣ် သ့ဝဲန့ၣ်ညီ, တဲဝဲသုးန့ၣ် အကံၢ်စီရိထဲမး သုးလၢနပၤန့ၣ် သုးလၢအတဒုးဘူးတၢ်ဘၣ်နီၤ, အါတက့ၢ်သုးန့ၣ် တၢ်အိၣ်လၢ အသုးရ့ၣ်အပူၤလၢအအိၣ်လၢ အဝဲဒၣ်တဲယလဲၣ် စစ် engineer လၢအဝဲဒၣ် အပျ့ၢ်ကါပျ့ၢ်ဖီအိၣ် သုးကၢ်န့ၣ်ကျိမး သုးဒုးတၢ်န့ၣ် တနီၤတအိၣ်လၢလၢပှဲၤပှဲၤလၢၤဘၣ်ဒၣ် ထီၣ်သ့ဝဲကန့ၢ်လီၤ အဝဲဒၣ် အံၤယဝဲဒံးကီၢ်ခီနီၤ, အံၤယဝဲဒံးကီၢ်ခီနီၤ ပကိကီၢ်ခီလၢမုၢ်ထီၣ် အမုၢ်နုာ်တကပၤ, ပှၤလၢမုၢ်နုာ်ပၤန့ၣ် ဝဲဒၣ်အ့ၣ်သ့ၣ်မး ကဟံးမူဒါကသ့မးနီၤ လၢမုၢ်ထီၣ်ပၤန့ၣ် ဝဲဒၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်န့ၣ် ပဝဲဒၣ်သုးက့သၢ သုးက့သၢ သုးက့ခံမးနီၤ, ကဘၣ်ပာ်ဖှိၣ်မၤသကိး ကဘၣ်ဒုးဝဲနီၤ ပကိကီၢ်ခီလၢမုၢ်ထီၣ်တကပၤ ဒီးတၢ်ကစီၣ်ခဲလၢာ်တဟါညါန့ၣ် အိၣ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်တၢ်ကစီၣ်ဆိလီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.